ဖးလၢအဂ့ၤ, ယသးခုစံးဘျုးဘၣ်ကစၢ်ယွၤ, ဒီးစံးဘျုးဘၣ် ဖံဖီထံ ခရံာ်တၢ် ဘျၢထံခရံာ်တၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်သရၣ်ဒိၣ်, ဒီးသရၣ်စၢ, ဒီးနဲၣ်ရွဲၣ်နဲၣ်ရွဲၣ်စၢ, တၢ်အိၣ်ဖှိၣ်သူၣ်က့သးပှၢ်ခိၣ်စၢ, ဒီးတၢ်အိၣ်ဖှိၣ်ဖိ မုၣ်ခွါ ဖိဒံဖိသၣ်ကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်ထူထူတီၤတီၤလၢသုလိၤ မ့ၢ်တၢ်ဆၢဂ့ၤဆၢဝါဘၣ်န့ၣ်လီၤ. ကစၢ်ယွၤမၤတၢ်လၢပဝဲဒၣ်သ့ၣ်တဖၣ်အဂီၢ် ပနၢ်ပၢၢ်တသ့ဘၣ်. ပဝဲပှၤကညီဖိသ့ၣ်တဖၣ် ပှၤတဲလၢကညီဖိကဒိၣ်စိ ဒိၣ်စိလၢယွၤဒိၣ်အဃိ, အဃိန့ၣ်ဒီး တၢ်ကတိၤဝဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ဟဲတုၤဃီ, ပပှၤကညီသ့ၣ်တဖၣ်ရၤလီၤသးလၢကီၢ်ဖးအါညါလံ, ဒီးပထံၣ်ဘၣ်လၢ ဟဲရၤလီၤသးလၢကီၢ် USA ဒုးမ့ၢ်အအါကတၢၢ်လီၤ. အဃိန့ၣ်ဒီးပသ့ၣ်ညါဘၣ်ဒ်သိး ပှၤကအိၣ်ဆိကမိၣ်ကအိၣ်လၢ 70000 80000 ညါ USA န့ၣ်, မ့မ့ၢ်ပဝဲကီၢ်နီၣ်ဝ့ဒုး အိၣ်ဝဲဒၣ် 1000 ဘျဲၣ်ဘျဲၣ်လီၤ. ဆိကမိၣ်ကအိၣ် 1700 800 လီၤ. ပှၤကီၢ်ပှၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲ ပှၤကိးယမံၤလၢစီၤစၢ်ဒိၣ်, ဒီးလၢကီၢ်နီၣ်ဝ့န့ၣ် ပှၤဃုထၢထီၣ်ယၤလၢယဘၣ်မၤ တၢ်သးခုကစီၣ်တၢ်မၤလၢပှၤနဲၣ်တၢ်ခံဂၤတဂၤ, ဒီးလၢကီၢ်ယူရပၤအံၤန့ၣ် ပှၤဃုထၢထီၣ်ယၤလၢယကဘၣ်မၤပှၤစဲးစ့စရီ, အဃိန့ၣ်ဒီးပမၤသကိးတၢ်ဒ်အလီၢ်အိၣ်ဝဲအသိးန့ၣ်လီၤ. ဒီးလၢဟါနၣ်ရံၣ်အံၤန့ၣ် ကစၢ်ယွၤအကလုၢ်ကထါလၢယကဘၣ်စံးကတိၤအီၤ မ့ၢ်ဒၣ်ပဒုးသ့ၣ်နီၣ်ထီၣ်လိာ်က့ၤပသးလီၤ. ပဝဲဒၣ်တဂၤဘၣ်တဂၤ ပမ့ၢ်ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးပဖးကစၢ်ယွၤအကလုၢ်ကထါတနံၤဘၣ်တနံၤဒီးပသ့ၣ်ညါပနၢ်ပၢၢ်လီၤ. ဘၣ်ဆၣ်ဒီးတဘျီဘျီန့ၣ် ပသးပ့ၤနီၣ်တသ့လီၤ. အဃိဒီးပဘၣ် ဒုးသ့ၣ်နီၣ်လိာ်ပသး လၢကစၢ်ယွၤအကလုၢ်ကထါ လၢပကအိၣ်ဆူညါခီလီၤ. ဒီးယဟဲဒီးယထံၣ်ဘၣ်ယဲ ဖဲတၢ်အိၣ်ဖှိၣ်ဖဲအံၤမ့ၢ်ဂ့ၤ, တၢ်အိၣ်ဖှိၣ်လၢအဂၤမ့ၢ်ဂ့ၤ, ဂုာ်ကျဲးစၢးဒ်သိးဖိလံၤသ့ၣ်တဖၣ် ကမၤလိဘၣ်က့ၤအကျိာ်, ကမၤလိဘၣ်က့ၤလံာ်စီဆှံ, ဒီးအဝဲမ့ၢ်တၢ်အဂ့ၤလီၤ. အဃိဒီးပဘၣ်နဲၣ်န့ၢ်ပဖိပလံၤသ့ၣ်တဖၣ်အကျဲလီၤ. အဃိဒီးလၢတဟါညါအံၤ တၢ်ဂ့ၢ်မိၢ်ပှၢ်လၢယပာ်လီၤန့ၣ် လၢယွၤအတၢ်ဘျုးတၢ်ဖှိၣ်အဃိန့ၣ်, လၢယွၤအတၢ်ဘျုးတၢ်ဖှိၣ်အဃိန့ၣ်, လံာ်စီဆှံဒုးဒီး မၢပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲလံ, ဒီးပနၢ်ဟူပဝဲဒၣ်ကိးဂၤဒဲးလီၤ. အဝဲမ့ၢ်စီၤဒၤဝံးအတၢ်ကွဲးလီၤ. တၢ်လၢစီၤဒၤဝံးန့ၣ်န့ၣ် ပမ့ၢ်ကွၢ်န့ၣ် ကစၢ်ယွၤဃုထၢထီၣ်အီၤန့ၣ် အဝဲမ့ၢ်ပှၤကွၢ်သိလီၤ. တမ့ၢ်ပှၤသိတဲာ်တီၤဖးဒိၣ်ဒီးဟဲလီၤလၢတၢ်ဖီခိၣ်ဘၣ်. အဝဲမ့ၢ်ပှၤကွၢ်သိဖိတဂၤလီၤ. ကစၢ်ယွၤဘၣ်အသးလၢအဝဲအသူၣ်အသး အဃိန့ၣ်ဒီးကစၢ်ယွၤမၢစီၤၡမူၤအ့လးဃုထၢထီၣ်အီၤ ဃုအီၤလၢသိ, ဒီးအဝဲဘၣ်တၢ်ဃုထၢထီၣ်အီၤန့ၣ်လီၤ. တၢ်လၢအတပူၤဖျဲးဒီးပှၤနီတဘျီန့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ပဝဲကိးဒံနီၢ်ဂၤဒဲး လၢအစူၢ်က့ၤနာ်က့ၤတၢ်ခဲအံၤန့ၣ်ဒီး ပသ့ၣ်ညါလၢကစၢ်ယွၤအဘျုးအဖှိၣ်ပာ်ပှၤလီၤ. အဃိန့ၣ်ဒီးပဘၣ်ဂံၢ်ထီၣ်ဒွးထီၣ်က့ၤအီၤ, ဒီးပဘၣ်စံးဘျုးစံးဖှိၣ်အီၤလီၤ. တဘျီဘျီန့ၣ်ဒီးလၢတၢ်တချုးက့ၤနိၣ်သးန့ၣ် ပဝဲတနီၤနီၤပဂံၢ်ဒီးဒွးထီၣ်က့ၤကစၢ်ယွၤအဘျုးအဖှိၣ်တချုးဘၣ်. ဒီးလၢပကစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤန့ၣ် တဘျီဘျီန့ၣ် ပတၢ်လီၤတူာ်လီၤကာ်အိၣ်ဝဲစ့ၢ်ကီးလီၤ. တဘျီဘျီန့ၣ် ဖဲလၢပဘၣ်မုာ်ဘၣ်ခုၣ်မး ပကမၤတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ အဝဲအံၤန့ၣ်န့ၣ် ကစၢ်ယွၤတဘၣ်အသးမး, ကစၢ်ယွၤဘၣ်အသးဒၣ်လၢပဝဲကိးဒံနီၢ်ဂၤဒဲး မုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ လၢတၢ်စံးဘျုးစံးဖှိၣ်က့ၤကစၢ်ယွၤန့ၣ် ပကဘၣ်မၤအီၤန့ၣ်လီၤ. အဃိဒီး တၢ်နီၤဖးတၢန့ၣ် ပတကြၢးဒီးယွၤအဘျုးအဖှိၣ်ဘၣ်ဆၣ် ယွၤသးအိၣ်ဟ့ၣ်ပှၤ, ပတကြၢးဒီးယွၤအဘျုးအဖှိၣ်ဘၣ်ဆၣ် ယွၤသးအိၣ်ဟ့ၣ်ပှၤ. မိၢ်ပၢ်အဘျုးမးပလီၢ်တန့ၢ်ဘၣ်, မ့မ့ၢ်ကစၢ်ယွၤအဘျုးဒုးတဘၣ်တဲလၢၤတဂ့ၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ပမ့ၢ်ဂံၢ်ထီၣ်ဒွးထီၣ်က့ၤအီၤန့ၣ် ပဂံၢ်ထီၣ်ဒွးထီၣ်အီၤတလၢာ်ဘၣ်. ပသ့ၣ်ညါဘၣ်လၢ ကီၢ်အမဲရကၤတၢ်သးခုကစီၣ် အဝဲလဲၤစိာ်တၢ်သးခုကစီၣ်လၢကီၢ်ကၠီၣ်တဲၣ်, ဒီးဖဲန့ၣ်အဝဲဆိးက့ၤ, အဝဲဒၣ်ဆိးက့ၤ ဒီးဘၣ်လဲၤထီၣ်တၢ်ဆါဟံၣ်နီၤ, လဲၤထီၣ်တၢ်ဆါဟံၣ်ဒီးဖဲန့ၣ်န့ၣ် အဝဲဘၣ်နၢဝဲ oxygen, ဘၣ်နၢ oxygen ဝံၤဒီးလၢခံ အဝဲဘျါက့ၤ, ဒီးအဝဲကဘၣ်လီၤက့ၤဝဲတၢ်ဆါဟံၣ်အပှ့ၤ, ဒီးဖဲန့ၣ်ပှၤဟ့ၣ်အီၤချ့မၢပ့ၤ, ဒီးအဝဲကွၢ်လီၤဝဲ, အိၣ်ဝဲဒၣ်လၢစ့ယိၤန့ၣ် 30,000 ပျဲၢ်, အိၣ်လၢစ့ယိၤ 30,000 ပျဲၢ်ဒီးအဝဲကွၢ်ဝဲ, အဝဲမဲာ်ထံလီၤ. ဒီးဖဲပှၤလၢဟဲဟ့ၣ်အီၤချ့မၢပ့ၤတဂၤန့ၣ် အဝဲတဲအီၤ သရၣ်ဧၢ, မ့ၢ်နတၢ်ကီတၢ်ခဲအိၣ်လၢနကဘၣ်လီၤက့ၤကျိၣ်စ့ဧါ. အဝဲကွၢ်လီၤဝဲ ပှၤလၢတဲအီၤန့ၣ်ဒီး တဲဝဲတၢ်ကီတၢ်ခဲတအိၣ်မး လၢဘၣ်လဲၣ်, အဝဲတဲဝဲ ကွၢ်လီၤက့ၤဝဲအချ့မၢပ့ၤဒီးတဲဝဲ သးဘၣ်နၢ oxygen လၢကျိၣ်လၢစ့ထဲအံၤ, ကစၢ်ယွၤဟ့ၣ်ကလီသးလၢတနံၤနီတနံၤသးမူလၢသးတချုးဆိးက့န့ၣ်, ကစၢ်ယွၤအဘျုးအဖှိၣ်န့ၣ် သးမ့ၢ်ဘၣ်လီၢ်က့ၤန့ၣ်န့ၣ် စ့တစှၤဘၣ် တဲဝဲ. အဃိန့ၣ်ဒီး ဖဲပဝဲဒၣ်နၤယၤသ့ၣ်တဖၣ်လၢပအိၣ်ဆူၣ်အိၣ်ချ့ ပသးထီၣ်သးကလံၤဘၣ်သ့ၣ်တဖၣ်န့ၣ် အဝဲကစၢ်ယွၤဟ့ၣ်ပှၤမ့ၢ်ဒၣ်တၢ်ကလီကလီလီၤ. အဃိဒီးတုၤမ့ၢ်ပလဲၤလၢတၢ်ဆါဟံၣ်န့ၣ်ဒီး ပလဲၤနၢဘၣ် oxygen န့ၣ် အဝဲအိၣ်ဒီးအလုၢ်အပှ့ၤ အိၣ်ဒီးအပှ့ၤကလံၤလီၤ. အဃိန့ၣ်ဒီး အဝဲဒၣ်တဲဘၣ်ဝဲပှၤလၢန့ၣ် လၢသးကလီၢ်က့ၤန့ၣ် တၢ်ကီတၢ်ခဲတအိၣ်ဘၣ်. ပမ့ၢ်ကွၢ်စ့ယိၤဖိ 3000 န့ၣ်န့ၣ် လၢ dollar န့ၣ် ကဘၣ်ဒၣ်တမၢဖိလီၤ. အဃိန့ၣ် တၢ်ကီတၢ်ခဲတအိၣ်ဘၣ်. အဃိန့ၣ်ဒီး ဖဲန့ၣ် အဝဲစံးဆၢဝဲ သးမ့ၢ်ဘၣ်လီၢ်က့ၤကစၢ်ယွၤ အဘျုးအဖှိၣ်န့ၣ် တလၢာ်တသ့ဘၣ်, မ့ၢ်စ့ၢ်ကီးလီၤ. ပဝဲဒၣ်နၤယၤသ့ၣ်တဖၣ် မုၢ်မဆါတနံၤညါအံၤ နီၢ်ကစၢ်ဒၣ်ယဲ ယသးအိၣ်ခဲအံၤ 69 နံၣ်ကပှဲၤလီၤ. အဃိဒီးလၢ oxygen န့ၣ် တနၢဘၣ်ဒံးဘၣ်. အဝဲမ့ၢ်ကစၢ်ယွၤဟ့ၣ်အတၢ်သးထီၣ်သးလီ လၢကလီကလီလီၤဘၣ်. ပမ့ၢ်တဲလၢနီၣ်ဝ့အီၤန့ၣ် ဘံၣ်လ့နီၤ. အဃိန့ၣ်န့ၣ် ကစၢ်ယွၤဟ့ၣ်ပှၤတၢ်သး ပဘၣ်သးအီၤန့ၣ် ပမ့ၢ်ဘၣ်သး oxygen ပကဘၣ်ပှ့ၤအီၤဒီး ပကဘၣ်ဟ့ၣ်ပဒီးအပှ့ၤကလံၤဖးအါညါလီၤ. အဃိဒီးပဘၣ်ဂ့ၤထီၣ်ဒီထီၣ်က့ၤကစၢ်ယွၤအဘျုးအဖှိၣ်ဒီးဘၣ်စံးဘျုးက့ၤအီၤန့ၣ်လီၤ. ခံဘီတဘီန့ၣ် တၢ်နီၤဖးခံဘီတဘီန့ၣ် စံးထီၣ်ပတြၢၤယွၤတက့ၢ် မ့ၢ်လၢအဟ့ၣ်နၤတၢ်အဃိ, စံးထီၣ်ပတြၢၤယွၤတက့ၢ် မ့ၢ်လၢအဟ့ၣ်နၤတၢ်အဃိ. ပမိၢ်ပၢ်ဆံးစၢ်ပှၤန့ၣ် ပဟဲလီၤပကူပကၤတဘၣ်ဘၣ်, ဟဲတသ့လီၤ. ဘၣ်ဆၣ်ဒီးတုၤမ့ၢ်လၢပဒိၣ်ထီၣ်လၢတၢ်အံးထွဲကွၢ်ထွဲပှၤ ပဒိၣ်ထီၣ်တဆီဘၣ်တဆီ မၤလိဘၣ်တီတၢ်ဂီၤသ့, ဒီးပှၤတနီၤနီၤဒုးဒီးဖျိစိ တနီၤတဖျိစိ, ဘၣ်ဆၣ်ဒီးခဲအံၤဆၢကတီၢ်ခဲအံၤ ပမ့ၢ်ဘၣ်ကွၢ်ကဒါက့ၤ ပပှၤကညီကလုာ် လၢကီၢ်လါတကပၤဒီးဖဲအိၣ်လၢအံၤန့ၣ်န့ၣ် အဝဲလီၤဆီဒိၣ်မးလီၤ. ပအိၣ်လၢပထံလီၢ်ကီၢ်ပူၤ ပဘၣ်ဖံးအီၣ်မၤအီၣ် ပဘၣ်အီၣ်ဒၣ်တနံၤအဂီၢ်တနံၤအဂီၢ်လီၤ. ဟဲအိၣ်ဝဲဆိးဘၣ်လၢထံကီၢ်သၢဘ့ၣ်တဘ့ၣ်အံၤန့ၣ် ကစၢ်ယွၤဆိၣ်ဂ့ၤပှၤ ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ပှၤလၢအအိၣ်ဒီးတၢ်ဖံးတၢ်မၤန့ၣ်န့ၣ် အိၣ်ဘၣ်ဒီးအသိလ့ၣ်, အိၣ်ဘၣ်ဒီးဟံၣ်ဃီ, ကျိၣ်ဖိစ့ဖိလၢကဒီးကဝီၤယူၤအဂီၢ်စ့ၢ်ကီးအိၣ်ဝဲလီၤ. အဃိဒီးပဘၣ်သ့ၣ်ညါလၢအဝဲမ့ၢ်ကစၢ်ယွၤအတၢ်ဆိၣ်ဂ့ၤလီၤ. လီၤဆီဒၣ်တၢ် ယပုၢ်သရၣ်နီၢ်ကစၢ်ဒၣ်ဝဲန့ၣ် အိၣ်လၢထံလီၢ်ကီၢ်ပူၤန့ၣ် အဝဲမၤတၢ်မၤ ဒီးလၢဒၣ်လၢအီၣ်လၢအီ လၢပှ့ၤကူပှ့ၤကၤ လၢကပှ့ၤထူ ဖဲထူ ဖဲပသံး ထံပှ့ၤထူ နကပှ့ၤတမ့ၢ်တၢ်ညီဘၣ်. တုၤမ့ၢ်အဝဲဟဲတုၤလၢကီၢ်အမဲရကၤန့ၣ်ဒီး အဝဲဂုာ်ကျဲးစၢးမၤတၢ်မၤ ဂုာ်ကျဲးစၢးမၤတၢ်မၤဒီး အဝဲအိၣ်လၢန့ၣ်န့ၣ် ပကတဲဒ်လဲၣ် ပကတဲလၢဖီၣ်န့ၣ် အဃိအဝဲမၤတၢ်မၤဒီး စ့လၢအန့ၣ် အဝဲဖီၣ်ကွံာ်ဝဲထူတဘၣ်သါ ထူခံဘၣ်သါ ဒီးထံပှ့ၤပသံး ဒီးအဝဲထၢနုာ်ဝဲလၢအနီၢ်အထးပူၤညါပူၤ ထၢနုာ်အထးပူၤန့ၣ် မ့ၢ်ပအိၣ်ထဲလဲၣ်တဲတဘၣ်ဘၣ်. အဝဲကတိၤသကိးတၢ်ဒီးအဖိဒိၣ်ခွါ သရၣ်ဒိၣ်စံးစဲးလၢကီၢ်ပယီၤပူၤဒီး ဖဲန့ၣ်န့ၣ် အဝဲကွၢ်လီၤအမဲာ်ဒီး အဝဲထုးလီၤအပူၤဒီး ဒုးန့ၣ်ဖျါထီၣ်ဝဲအဖိဒိၣ်ခွါ, အဖိဒိၣ်ခွါကွၢ်ဒီးမး ဟးအါ အဝဲမၤဒ်န့ၣ်ဒီး ထံၣ်ဝဲလၢထူအိၣ်ဖးအညါအိၣ်ဘီၣ်တၢ်န့ၣ် အံၤဒီးဟးအါ ဒီးအဝဲတဲပျးယၤဝဲသးဖိဒိၣ်ခွါထံၣ်ဝဲသးပျးထီၣ်ထူဒ်န့ၣ်အဃိသတးန့ၣ်ဒီး ဒီးမ့ၢ်စ့ၢ်ကီးလီၤ လီၤကမၢကမၣ်လီၤ နအိၣ်လၢကီၢ်ပယီၤပူၤဒုး ဆၢကတီၢ်ခဲအံၤနကပှ့ၤအီၣ် ထူဒုးတဲတဂ့ၤလၢနကအီၣ်ကီဘၣ်မး မ့ၢ်တၢ်ကီတၢ်ခဲဖးဒိၣ်ညါလီၤ. အဃိဒီးတၢ်ကွံတၢ်စ့လီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤန့ၣ် အဝဲမ့ၢ်ဒၣ် ကစၢ်ယွၤအတၢ်ဟ့ၣ်အီၤလီၤ. အဃိဒီးအဝဲပာ်ဖျါထီၣ်ဝဲ အဃိဒီးပဝဲဒၣ်နၤယၤသ့ၣ်တဖၣ် မ့ၢ်တၢ်မၤလိလၢပဂီၢ် လၢဖဲအိၣ်ဘၣ်လၢအံၤန့ၣ်ဒီး တၢ်လၢပလိၣ်ဘၣ်သ့ၣ်တဖၣ် တၢ်အီၣ်တၢ်အီလၢပကအီၣ်အီန့ၣ်ဒီး ပပှ့ၤပာ်ဘၣ်လၢ 1 လါအဂီၢ် 2 လါအဂီၢ်, ပမ့ၢ်အဲၣ်ဒိးအီၣ်ဒီး ပလဲၤအီလီၤကွၢ်လၢပတူၢ်ယ့ပူၤ, ပမ့ၢ် ပလဲၤအီလီၤကွၢ်လၢပစကီပူၤဒီး ပအဲၣ်ဒိးအီတၢ်ခုၣ်ထံဧါ, ပအဲၣ်ဒိးအီကိၣ်ဧါ, ပအီဘၣ်လၢလၢပှဲၤပှဲၤလီၤ. ပမ့ၢ်အိၣ်ဘၣ်လၢပထံလီၢ်ကီၢ်ပူၤဒုး တၢ်ဖှီၣ်တၢ်ယာ်ဒုးအိၣ်ထီၣ်ပှၤလီၤ. အဃိဒီးပဝဲ ကိးဒံနီၢ်ဂၤဒဲးလၢဟဲအိၣ်ဘၣ်လၢ ကီၢ်သၢဘ့ၣ်တဘ့ၣ်အံၤန့ၣ် ကစၢ်ယွၤဆိၣ်ဂ့ၤပှၤလီၤလီၤဆီဆီန့ၣ်လီၤ. အဃိဒီး ပဘၣ်ဂံၢ်ထီၣ်ဒီထီၣ်က့ၤကစၢ်ယွၤအဘျုးအဖှိၣ်လၢဘၣ်တ့အီၤ ဒီးစံးဘျုးစံးဖှိၣ် စံးထီၣ်ပတြၢၤယွၤ ကိးဆၢကတီၢ်ဒဲးန့ၣ်လီၤ. တၢ်နီၤဖးသၢတတီၤန့ၣ် စံးဘျုးစံးထီၣ်ပတြၢၤယွၤလၢနတၢ်အိၣ်မူအပူၤထီဘိတက့ၢ်. စံးဘျုးစံးထီၣ်ပတြၢၤယွၤလၢနတၢ်အိၣ်မူအပူၤထီဘိတက့ၢ်. တမ့ၢ်လၢတၢ်အိၣ်လၢအိၣ်ပှဲၤမး ပဘၣ်စံးဘျုးကစၢ်ယွၤဘၣ်. ပမ့ၢ်တလၢတပှဲၤဘၣ်ဆၣ်ဒီး ပဘၣ်ဒုးထီၣ်ဒီးတက့ၢ် ကစၢ်ယွၤအဘျုးအဖှိၣ်လၢအဘၣ်ပှၤန့ၣ်လီၤ. အဃိဒီး တၢ်စံးထီၣ်ပတြၢၤယွၤန့ၣ် မ့ၢ်တၢ်လၢအဂ့ၤကတၢၢ်တမံၤလၢပတၢ်အိၣ်မူအပူၤန့ၣ်လီၤ. တၢ်စံးထီၣ်ပတြၢၤယွၤန့ၣ် အိၣ်ဒီးတၢ်ဘျုးတၢ်ဖှိၣ် ဟီၣ်ခိၣ်တဘိယူၢ်ဃီန့ၣ်လီၤ. ပမ့ၢ်ကွၢ်စီၤပၤဒၤဝံးနီၢ်ကစၢ်ဒၣ်ဝဲ အတၢ်လဲၤခီဖျိ အဝဲ အဒုၣ်အဒါလိၤ အဒုၣ်အဒါဃုမၤသံအီၤ ဒ်အမ့ၢ်တ့ၢ်အမံၤပှၤစီၤပၤစီၤစီလူး ဒီးဒုၣ်ဒါအဂၤသ့ၣ်တဖၣ်ဘၣ်ဆၣ်ဒီး အဝဲအထဲလဲၤဝဲတၢ်လီၤ. အဝဲဂံၢ်ထီၣ်ဒီးထီၣ်က့ၤယွၤအဘျုးအဖှိၣ်ဒီးစံးဘျုးဝဲလီၤ. အဝဲတစံးဘျုးဘၣ်ဝဲန့ၣ် အိၣ်ဝဲတသ့ဘၣ်. ဒီးပမ့ၢ်ကွၢ်မိၢ်နီၢ်ဃၤနၤ ဖဲအဃ့န့ၣ် တၢ်လၢကစၢ်ယွၤလၢအဖိ ကဒိးန့ၢ်ပှၤအဖိန့ၣ်ဒီး တုၤက့ၤဒိးန့ၢ်ဘၣ်ဖိခွါဖိ စီၤၡမူၤအ့လးန့ၣ်ဒီး အဝဲဒၣ်တုၤကဘၣ်ထီၣ်လၢကစၢ်ယွၤအပူၤ ဒီးအဝဲဒၣ်အစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. ပမ့ၢ်ကွၢ်ကဒီးလၢ စီၤပၤအၤဘြၤဟၣ် အဝဲနီၢ်ကစၢ်ဒၣ်ဝဲ ကမ့ၢ်တူၢ်ပာ်ဒီးဆၢကတီၢ်န့ၣ်န့ၣ် ကလူးဟဲတဲဘၣ်အီၤ လၢပအိၣ်ဒီးအချံအသၣ် ဒီးကကဲထီၣ်ပှၤအါဂၤအပၢ်အမိၢ်, ဒီးဖဲန့ၣ်န့ၣ် အမါစ့ၢ်ကီးမ့ၢ်တူၢ်ပာ်ဒီးတၢ်လၢအနံၣ် 90 လံဒီး အဝဲသ့ၣ်န့ၢ်ဘၣ်ဝဲ, ဘၣ်ဆၣ်ဒီး ကစၢ်ယွၤ တၢ်လၢကစၢ်ယွၤမၤတသ့န့ၣ်တအိၣ်ဘၣ်. ကစၢ်ယွၤန့ၣ်မၤတၢ်သ့ခဲလၢာ်လီၤ. ပသ့ၣ်ညါဘၣ်လၢ မိၢ်နီၢ်စၤရါန့ၣ် အဝဲဒၢထီၣ်ဝဲ အပၢ်စီၤအံၤစဲး တၢ်လၢခံအဝဲဆံးစၢ်ဝဲ, ဒီးပထံၣ်ဘၣ်လၢပၢ်အၤဘြၤဟၣ်န့ၣ် အဝဲဒၣ် လဲၤလုၢ်မၤတၢ်လုၢ်လီၢ်လၢအဖိအဂီၢ်န့ၣ်လီၤ. ပမ့ၢ်ကွၢ်ကဒါက့ၤလၢစီၤနိအၤစ့ၢ်ကီး ဖဲထံလုၢ်ဘၢတၢ်ဝံၤအလီၢ်ခံန့ၣ် အဝဲဒၣ်မၤထီၣ်တၢ်လုၢ်တၢ်ပာ်လၢကစၢ်ယွၤအဂီၢ်န့ၣ်လီၤ. ဖဲကစၢ်ယွၤဟဲတဲစီၤနိအၤ နကဘၣ်တ့ထီၣ်ကဘီန့ၣ်န့ၣ် ပှၤအိၣ်ဖဲန့ၣ်တဝၢ အဝဲန့ၢ်ဘၣ်ဖးလဲစီၤနိအၤလီၤ. ဘၣ်ဆၣ်ဒီးစီၤနိအၤမ့ၢ်ပှၤတဂၤဒီးအဒိကနၣ်ကစၢ်ယွၤအကလုၢ်အဃိ ဒီးမၤထွဲဝဲအဃိန့ၣ် အဝဲဟံၣ်ဖိဃီဖိ ပူၤဖျဲးလၢတၢ်သံန့ၣ်လီၤ. ဖဲထါစံးထီၣ်ပတြၢၤ ယူၢ် 116 အဆၢဖိ 12, ယကဟ့ၣ်ကၣ်ယွၤလၢအမၤဂ့ၤယၤ လၢတၢ်ခဲလၢာ်အဃိန့ၣ် လၢမူတမံၤလဲၣ်. ဖဲ 17 န့ၣ်, ယကဟ့ၣ်ကၣ်နၤ တၢ်စံးဘျုးစံးဖှိၣ် တၢ်လုၢ်ထီၣ် ဒီးကိးထီၣ်ယွၤအမံၤန့ၣ်လီၤ. ဖဲထါစံးထီၣ်ပတြၢၤ 117 အဆၢဖိ 1, ပှၤကိးကလုာ်ဒဲးသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. တၢ်ကတိၤလၢခံကတၢၢ်န့ၣ် ပှၤမၤညၣ်ဖိလၢတသ့ၣ်ညါတၢ်ဘျုးတၢ်ဖှိၣ်တဂၤ, ပှၤမၤညၣ်ဖိလၢတသ့ၣ်ညါတၢ်ဘျုးတၢ်ဖှိၣ်တဂၤ, ပှၤမၤညၣ်ကဲဒိၣ်ထူးတီၤတဂၤ, ဘၣ်တနံၤန့ၣ် အဝဲဒၣ်ဒီးအခ့အပှၤ ဒိးထီၣ်စဲးချံဖးဒိၣ်တဘ့ၣ် ဒီးလဲၤဆူပီၣ်လဲၣ်ပူၤ ဒီးလဲၤမၤဝဲညၣ်န့ၣ်လီၤ. အနံၤဝဲန့ၣ်န့ၣ် အဝဲသ့ၣ်မၤညၣ်န့ၣ်အါမး ဂီၢ်မုၢ်န့ၣ်လီၤ. ဒီးဖဲန့ၣ်အခါ လၢပှၤမၤတၢ်ဖိအကျါတဂၤ အဝဲတဲဘၣ်ဝဲလၢတနံၤညါအံၤ မ့ၢ်လၢကစၢ်ယွၤအဘျုးအဖှိၣ်အဃိ ပမၤညၣ်န့ၣ်အါမးလီၤ. ပမၤန့ၣ်အါမးလီၤ. ဘၣ်ဆၣ်ဒီးဖဲန့ၣ်အခါန့ၣ် ပှၤကဲဒိၣ်ထူးတီၤတဂၤန့ၣ် အဝဲတဲဝဲပမၤညၣ်န့ၣ်အါမးအံၤန့ၣ် တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်. တဘၣ်ဃးဒီးကစၢ်ယွၤဘၣ်. မ့ၢ်ဒၣ်ပဟဲဘၣ်ညၣ်အိၣ်အလီၢ်အဃိ ပဂုာ်ကျဲးစၢးအဃိ ပမၤညၣ်န့ၣ်ခီလီၤ. ဒီးဖဲန့ၣ်အဝဲသ့ၣ် မၤသီဒီးန့ၢ်ဝဲညၣ်ဂီၢ်မုၢ်လီၤ. ဒီးအဝဲသ့ၣ်အါတက့ၢ်န့ၣ်န့ၣ် အဝဲသ့ၣ်လဲၤဃုညၣ်လၢပီၣ်လဲၣ်န့ၣ်န့ၣ် လဲၤဝဲဂီၤခီဒီးဟးဃီက့ၤလီၤ. ဒီးဖဲလၢမုၢ်ဟါလီၤ အဝဲသ့ၣ်ကဟဲက့ၤဝဲန့ၣ် အဝဲနိထီၣ်ဝဲ အချံ စဲးချံဖးဒိၣ်န့ၣ် နိထီၣ်ဝဲတန့ၢ်ဘၣ်. နိထီၣ်ဝဲတန့ၢ်ဘၣ်ဒီး တၢ်ကီတၢ်ခဲဘၣ်အီၤလံ. ဒီးပမ့ၢ်ကွၢ်န့ၣ် ပှၤထူးပှၤတီၤန့ၣ် အဝဲတသ့ၣ်ညါကစၢ်ယွၤအဘျုး, အဝဲကတိၤကမၣ်ကစၢ်ယွၤ ဒီးဖဲန့ၣ်ကစၢ်ယွၤ ပကတဲလၢအတၢ်မၤ တၢ်ပာ်ဖျါထီၣ် လၢအကွၢ်ဆၢၣ်မဲာ်န့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ် လဲၤစိာ်တၢ်အီၣ်တၢ်အီန့ၣ်ဒီးမ့ၢ်ဒၣ်လၢတနံၤအဂီၢ်လီၤ. ဂီၤဟါဒီးထံစ့ၢ်ကီး, ဒီးနအိၣ်လၢပီၣ်လဲၣ်ပူၤ နကအီထံန့ၣ်မ့ၢ်တၢ်ကီတၢ်ခဲလီၤ. ဒီးဖဲန့ၣ်န့ၣ် အဝဲဘၣ်အိၣ်လၢပီၣ်လဲၣ်ပူၤတနံၤတနၤ, ဒီးဖဲလၢအဝဲသ့ၣ်အိၣ်လၢတနံၤတနၤထံၣ်ဝဲ ပှၤမၤညၣ်အစဲးချံတဘ့ၣ်န့ၣ်ဒီး အဝဲသ့ၣ်ကိးဝဲ, ကိးဝဲဒီးအတၢ်ဟဲမၤစၢၤအီၤ ဒီးအဝဲပူၤဖျဲးဝဲလီၤ. ဘၣ်ဆၣ်ဒီးညၣ်လၢအမၤန့ၢ်ဝဲန့ၣ် အိၣ်လၢချံပူၤန့ၣ် တနံၤတနၤအဃိန့ၣ် အညၣ်ဆၢန့ၣ်လၢပၢလၢပစ့လီၤ. အဃိန့ၣ်ဒီးပမ့ၢ်ကွၢ်တၢ်ဝဲအံၤန့ၣ်န့ၣ် မ့ၢ်တၢ်အဒိဖိတခါ, ဒီးမ့ၢ်တၢ်အနီၢ်ကီၢ်တခါ လၢပကဘၣ်သ့ၣ်ညါက့ၤကစၢ်ယွၤအဘျုးအဖှိၣ်လီၤ. တၢ်လၢပမၤအီၤန့ၣ်လၢပဂံၢ်ပဘါတနံၤဒီးတနံၤ လၢပ လဲၤဖံးလဲၤမၤန့ၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါအဃိဒီး ပမၤအီၤန့ၣ်လီၤ. မ့တမ့ၢ်လၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါန့ၣ်န့ၣ် ပမၤတၢ်ဖံးတၢ်မၤတကဲဘၣ်. ယနီၢ်ကစၢ်ဒၣ်ယဲ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ ဒိၣ်လၢပှၤနီၣ်ဝ့ ယအီၣ်ပ့ၣ်စ့မၤစၢ်ဒီး ယလဲၤဃ့က့ၤတၢ်မၤ ပှၤဟ့ၣ်ယၤတနံၤသၢသီ, တနွံန့ၣ်သၢသီ ယမၤဘၣ်တၢ်မၤ, ဒီးယတဲလၢတၢ်အံၤမ့ၢ်ကစၢ်ယွၤအဘျုးအဖှိၣ်လီၤ. ပှၤအသးဒီးယၤလၢပအိၣ်ထဲအံၤန့ၣ် နကမၤတၢ်န့ၣ် မၤတၢ်တကဲဘၣ်. အဃိန့ၣ်ဒီးယသ့ၣ်ညါလၢအဝဲကစၢ်ယွၤဟ့ၣ်အတၢ်ဖံးတၢ်မၤအဃိန့ၣ် ထီဘိဖဲလၢပကလဲၤလၢတၢ်ဖံးတၢ်မၤအလီၢ်န့ၣ် ပကဃ့တၢ်လၢကစၢ်ယွၤ, တုၤမ့ၢ်ပက့ၤတုၤလၢပတၢ်အိၣ်တၢ်ဆိးအလီၢ်န့ၣ်ဒီး ပကစံးဘျုးက့ၤကစၢ်ယွၤလၢတနံၤဆှၢတ့ၢ်ပှၤလၢတၢ်ဖံးတၢ်မၤ အဝဲန့ၣ်အလီၢ်အိၣ်လၢပဝဲပာ်သူၣ်ပာ်သးသကိးဘၣ်မၤအီၤန့ၣ်လီၤ. လၢတၢ်ကတိၤ 11 အပူၤန့ၣ်န့ၣ် ကစၢ်ယွၤအကလုၢ်ကထါလၢပနၢ်ဟူဘၣ်အီၤဒ် ပက ဟံးဃာ်လၢပသးန့ၣ် ဒီးအိၣ်ဆူၣ်အိၣ်ချ့လၢတၢ်မုာ်ဖးဆူညါ အဝဲမ့ၢ်တၢ်ဟ့ၣ်ဂံၢ်ဘါ ဒုးသဆၣ်ထီၣ် ဒိးပခံန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပဝဲပှၤဂီၢ်မုၢ် ထူထူတီၤတီၤတက့ၢ်. တၢ်ဘျုးလီၤ.